ပစံးဘျုးကစၢ်ယွၤအဘျုးဖးဒိၣ်မးလီၤ. ပထံၣ်လိာ်ဘၣ်ပသးအိၣ်တဘျုးသီလံ ဒီးဆၢကတီၢ်ခဲအံၤ သးအိၣ်ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤကလုၢ်ကထါ ဘၣ်ဃးဒ်အမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ်လီၤ. ဒီးကစၢ်ယွၤကလုၢ်ကထါလံာ်စီဆှံလၢမုၢ်နံၤနၣ်ရံၣ်ညါအံၤန့ၣ် မ့ၢ်ဝဲဒၣ်ကတိၤဒိအဆၢဒိၣ် 24 အဆၢဖိ 3 တုၤလီၤလၢ 4, ကတိၤဒိအဆၢဒိၣ် 24 အဆၢဖိ 3 တုၤလီၤလၢအဆၢဖိ 4, ပှၤမၤဟံၣ်လၢတၢ်ကူၣ်သ့ ဒီးဒုးအိၣ်ဆိးကျၢၤဝဲလၢတၢ်ကူၣ်တၢ်ဆးလီၤ. ဒီးတၢ်သ့ၣ်ညါကမၤပှဲၤဝဲအဒၢးတဖၣ်, ဒီးတၢ်ထူးတၢ်တီၤလၢအလုၢ်ဒိၣ်ပှ့ၤဒိၣ်, ဒီးအဂ့ၤအမုၢ်ခဲလၢာ်လီၤ. ဒီးတၢ်သ့ၣ်ညါကမၤပှဲၤဝဲအဒၢးတဖၣ်ဒီးတၢ်ထူးတၢ်တီၤ, ဒီးတၢ်လုၢ်ဒိၣ်ပှ့ၤဒိၣ်ဒီးအဂ့ၤအမုၢ်ခဲလၢာ်လီၤ. ဟံၣ်ဖိဃီဖိတဒူၣ်ဘၣ်တဒူၣ်အတၢ်ဟဲလီၤဆၢၤ အတၢ်ဒိၣ်ထီၣ် တဒူၣ်ဒီးတဒူၣ်ဒီးန့ၣ် တဒ်သိးလိာ်သးဘၣ်. ဒီးဒ်န့ၣ်အသိးအသနူ အတၢ်ဘျၢ စ့ၢ်ကီးန့ၣ်တလီၤဂာ်လိာ်သးဘၣ်. တနီၤအိၣ်ဒီးမိၢ်ပၢ်, တနီၤအိၣ်ထဲမိၢ်, တနီၤအိၣ်ထဲပၢ်, တနီၤမိၢ်တအိၣ်ပၢ်တအိၣ် လီၤမၢ်ကွံာ်လၢနီၢ်ဆံးခါမ့ၢ်ဂ့ၤ, ဒီးတနီၤနီၤတခီန့ၣ် အိၣ်ဘၣ်ဒီးမိၢ်ယၤပၢ်ယၤ လၢတၢ်န့ၣ်အဃိဒီး ဟံၣ်တဖျၢၣ်တဖျၢၣ်န့ၣ် အကျဲအသနူ တဒ်သိးလိာ်သးဘၣ်. ဒီးတၢ်သိၣ်တၢ်သီဆူဖိလံၤတဖၣ်စ့ၢ်ကီးန့ၣ် တလီၤဂာ်လိာ်သးဘၣ်. ဒီးပှၤကိးဂၤဒဲးအတၢ်မူန့ၣ် အသနူမ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ် တၢ်အခီၣ်ထံးခီၣ်ဘိတၢ်စးထီၣ်န့ၣ်မ့ၢ်ဝဲဒၣ်ဟံၣ်လီၤ. ဟံၣ်, ဒ်န့ၣ်အသိးပှၤကညီတၢ်ကရၢကရိစ့ၢ်ကီးန့ၣ် သန့ၤထီၣ်စ့ၢ်ကီးသးလၢဟံၣ်ဒူၣ်ဃီထၢသ့ၣ်တဖၣ်, လၢတၢ်န့ၣ်အဃိဒီး ဟံၣ်ကိးဖျၢၣ်ဒဲးန့ၣ်မ့ၢ်တၢ်ကါဒိၣ်လၢ တၢ်ဆီတလဲဒီးတၢ်လဲလိာ်အသးအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်လၢတၢ်လဲလိာ်သးအဂီၢ်န့ၣ် ဒိးသန့ၤသးလၢသနူတဖၣ် အကျိၤအကျဲတဖၣ် မ့ၢ်တၢ်ဒ်လဲၣ်န့ၣ်လီၤ. ဟံၣ်ပူၤဃီပူၤ ပှၤတနီၤနီၤန့ၣ် ထံၣ်အီၤလၢမိၢ်မ့ၢ်ပှၤအကါဒိၣ်, ဒီးတနီၤနီၤန့ၣ်မ့ၢ်ပၢ်မ့ၢ်ပှၤအကါဒိၣ်, ဒီးတနီၤနီၤန့ၣ်ဖိမ့ၢ်ပှၤအကါဒိၣ်လီၤ. လၢတၢ်န့ၣ်အဃိဒီးမိၢ် မ့တမ့ၢ်ပၢ် မ့တမ့ၢ်ဖိ မ့ၢ်ပှၤဖဲလဲၣ်တဒူၣ်မ့ၢ်ပှၤအရ့ဒိၣ်လဲၣ်. ပှၤဖဲလဲၣ်တဒူၣ်မ့ၢ်ပှၤအရ့ဒိၣ်လဲၣ်. တဂီၤညါအံၤ တနံၤညါအံၤ တဟါညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါလီၤသကိးပသးအဆိကတၢၢ် လၢအမ့ၢ်ဝဲဒၣ် ဝၤသနူသ့ၣ်တဖၣ်, တၢ်လၢဝၤန့ၣ်အိၣ်ဝဲဒၣ်အါမံၤလီၤ. အသနူ အတၢ်မိၣ်န့ၢ်သးလီၤ အတၢ်လိၣ်ဘၣ်အါမံၤလီၤ. လၢတၢ်န့ၣ်အဃိန့ၣ် ပကမၤလိသကိး ဝၤတၢတမံၤ, ဝၤတၢတကလုာ်, ဝၤဒ်လဲၣ်န့ၣ် ဝၤပၢ် ဒ်စီၤယံၤဖသး, ယံၤဖသး ဖဲစံၣ်ညီၣ်ကွီၢ်အဆၢ 11 န့ၣ် ပာ်ဖျါဝဲလီၤ. အဝဲမ့ၢ်သုးခိၣ်တဂၤ, မ့ၢ်စ့ၢ်ကီး ပှၤဃဲသဲမုၣ်အဖိခွါဒၣ်ဝဲဒၣ်, တဘျီဖဲအဝဲလဲၤဒုးတၢ်ဒီးပှၤဟးမိၣ်ဖိအဆၢကတီၢ် အဝဲမၤတၢ်ဆိၣ်တၢ်ဒီးကစၢ်ယွၤလီၤ. အၢၣ်လီၤတၢ်ဒီးကစၢ်ယွၤလီၤ. ကစၢ်ယွၤမ့ၢ်ဟ့ၣ်လီၤပှၤလၢပှၤဟးမိၣ်ဖိသပှၢ်ကတၢၢ်ဒီး တုၤမ့ၢ်ယဟဲက့ၤကဒါက့ၤန့ၣ် တၢ်လၢအဟဲသဂၢၢ်ယၤအဆိကတၢၢ်န့ၣ် ယကလုၢ်ထီၣ်ဆူကစၢ်ယွၤမုာ်မုာ်န့ၣ်လီၤ. ဒီးတုၤစီၤယံၤဖသးလဲၤထီၣ်ဒုးတၢ်ဒီးမၤနၢၤတၢ်လီၤ. ဖဲန့ၣ်အဝဲသ့ၣ်ကိးဂၤဒဲးသူၣ်ခုသးခု ဟဲက့ၤကဒါက့ၤလီၤ. တုၤမ့ၢ်ဟဲက့ၤတုၤဆူအဟံၣ်န့ၣ် အဖိမုၣ်အိၣ်ထဲတဂၤဟဲသဂၢၢ်လီၤအီၤလီၤ. ဖဲလၢအဝဲထံၣ်ဝဲဒၣ်အဖိမုၣ်ဟဲသဂၢၢ်လီၤအီၤအဆၢကတီၢ်န့ၣ် တၢ်သူၣ်ခုသးခု လၢအမ့ၢ်ဝဲဒၣ်တၢ်မၤနၢၤတခါအံၤန့ၣ် လီၤမၢ်ကွံာ်လၢအသးပူၤတဘျီဃီလီၤ. အဝဲဖိအဆ့ အိၣ်ဒီးတၢ်သူၣ်ဘၣ်ဒိသးဘၣ်ဒိ တၢ်သးတမုာ်ဘၣ်ဖးဒိၣ်န့ၣ်လီၤ. ဒီးဖဲန့ၣ်ဒီး ဒ်အဝဲအၢၣ်လီၤတ့ၢ်တၢ်ဒီးကစၢ်ယွၤအသိး အဝဲတဲဘၣ်အဖိမုၣ်လီၤ လၢတၢ်ဂ့ၢ်တၢ်ကျိၤတဖၣ်န့ၣ်, ဒီးအဖိမုၣ်တဂၤစ့ၢ်ကီးန့ၣ် အဝဲမ့ၢ်ပှၤတဂၤလၢ မၤတီအကလုၢ် ဒ်အပၢ်ဆိၣ်တၢ်ဒီးကစၢ်ယွၤအသိး, အဝဲမ့ၢ်တသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤနီတမံၤဘၣ်ဆၣ်သနာ်က့န့ၣ် နာ်န့ၢ်ဝဲအပၢ် ဒီးအၢၣ်လီၤဝဲအပၢ်လၢ ကမၤတၢ်ဒ်ပၢ်အတၢ်အၢၣ်လီၤတၢ်ဒီးကစၢ်ယွၤအသိးန့ၣ်လီၤ. လၢတၢ်န့ၣ်အဃိဒီး အဝဲဒ်အမ့ၢ်ပၢ်တဂၤလၢအၢၣ်လီၤတၢ်ဒီးကစၢ်ယွၤအသိးန့ၣ် တၢ်လၢအဝဲဒိးအိၣ်တ့ၢ်လၢအဖိမုၣ်မ့ၢ်အိၣ်ထဲတဂၤဧိၤ ဘၣ်ဆၣ်သနာ်က့န့ၣ် လုၢ်ထီၣ်ဝဲဆူကစၢ်ယွၤအအိၣ်, မၤတီအကလုၢ်ဒီးကစၢ်ယွၤန့ၣ်လီၤ. ဒီပုၢ်ဝဲၢ်သ့ၣ်, ပဝဲနၤဒီးယၤမ့ၢ်နအၢၣ်လီၤတံၢ်တၢ်သးဒီးကစၢ်ယွၤပှဲၤဘျီဒ်လဲၣ်. နအၢၣ်လီၤတံၢ်တၢ်ဒီးကစၢ်ယွၤပှဲၤဘျီဒ်လဲၣ်. ဒီးနတၢ်အၢၣ်လီၤသ့ၣ်တဖၣ်န့ၣ်မ့ၢ်တၢ်မနုၤလဲၣ်. မ့ၢ်နမၤတီနကလုၢ်စ့ၢ်ကီးဧါ. လၢတၢ်န့ၣ်အဃိဒီး မ့တမ့ၢ်ဘၣ်လၢဘၣ်လုၢ်ဒီးဖိမုၣ်ဘၣ်, ဒီးတၢ်အဂုၤအဂၤလၢပစံးလၢပအဲၣ်အဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. တၢ်တမံၤလၢနအဲၣ်အဒိၣ်ကတၢၢ်န့ၣ် မ့ၢ်နလုၢ်ဒီးဆူကစၢ်ယွၤအအိၣ်ကဲကဲစ့ၢ်ကီးဧါ. အဃိဒီးမ့ၢ်တၢ်သံကွၢ်ဆူပဝဲဒၣ်ပၢ်သ့ၣ်တဖၣ်အအိၣ်လီၤ. မ့ၢ်တၢ်သံကွၢ်ဆူပဝဲဒၣ်ပၢ်တဖၣ်အအိၣ်လီၤ. မ့ၢ်နမၤတီနကလုၢ်ဒီးကစၢ်ယွၤကဲစ့ၢ်ကီးဧါ. ဒီးနမၤတီနကလုၢ်ပှဲၤဘျီဒ်လဲၣ်. မ်ကစၢ်ယွၤဆိၣ်ဂ့ၤနၤ, ဒီးအံးထွဲကွၢ်ထွဲနၤ, ကဟုကယာ်နၤ, မ်ခရံာ်ဖိဟံၣ်ဖိဃီဖိအလၤကဟဲစိာ်တၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤ လၢတၢ်အိၣ်မူတနံၤဘၣ်တနံၤဃုာ်ဒီးကစၢ်ခရံာ်န့ၣ် မ့ၢ်ပတၢ်ဆိၣ်ဂ့ၤနၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.